ဂီၤလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်တၢ်ကစီၣ်သ့ၣ်တဖၣ်တဘျီကဒီးနီၤ, ဒီပုၢ်ဒီဝဲၢ်သ့ၣ် တၢ်တဂီၤညါအံၤ ယဟံးန့ၢ်ကဒီးဝဲဒၣ်တၢ်ကစီၣ်တခါ ယဟံးန့ၢ်လၢယိၤအတၢ်ကစီၣ်လၢ မတံၣ်ဆိၣ် online အဝဲကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် ဖဲမဟါန့ၣ် တၢ်ကစီၣ်တခါအံၤ ပှၤယိၤအတၢ်ကစီၣ်ကွဲးလီၤညီဝဲဒၣ်တဘျုးခါညါနၤ, ဘၣ်ဆၣ်သနာ်က့ဒီး ယဟံးန့ၢ်လၢ မတံၣ်ဆိၣ် online အတၢ်ကစီၣ်ခိၣ်တီကွဲးဝဲဒၣ်ကကအံၤ တဲဝဲဒၣ် ชาวเมียนมากระอัก ธนาคารพาณิชย์รับลูกรัฐบาลทหาร จำกัดถอนเงินสด အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢပှၤကီၢ်ပယီၤဖိသ့ၣ်တဖၣ် ပမ့ၢ်အီၣ်ဒိန့ၣ်ဒုး ဘှီးလီၤလၢသွံၣ်လီၤ, အခီပညီန့ၣ်ဒုးပှၤ ဖးန့ၢ်နးနးကျံၤကျံၤလီၤ. ဟဲသးဒ်လဲၣ်န့ၣ် တဲဝဲဒၣ် ဟဲသးခီဖျိလၢ ကီၢ်ပယီၤစ့တၢး bank သ့ၣ်တဖၣ်န့ၣ် အဝဲဒၣ် ပကတဲယိၤတဲဝဲဒၣ် จำกัด တၢ်လၢ จำกัด န့ၣ် ပှၤထုးထီၣ်ကျိထုးထီၣ်စ့သ့ၣ်တဖၣ်န့ၣ် အိၣ်ဒီးတၢ်ပာ်ပနီၣ်ဃာ်ဝဲဒၣ် နထုးထီၣ်န့ၢ်ထဲန့ၣ်ထဲန့ၣ်လီၤ. ဟဲသးဒ်လဲၣ် တဲဝဲဒၣ် အခီၣ်ထံးခီၣ်ဘိန့ၣ် ဟဲသးလၢ ပယီၤသုးပဒိၣ်လၢပၢတၢ်တသ့ဘၣ်တဖုအံၤန့ၣ်လီၤ. ဟ့ၣ်လီၤတၢ်ကလုၢ် ဘၣ်ယိၣ်ဝဲဒၣ်လၢအထံကီၢ်န့ၣ် ကျိၣ်စ့တအိၣ်လၢၤဘၣ် ကလၢာ်ကွံာ်ဘၣ်ဖုးသးအဃိန့ၣ် ဟ့ၣ်လီၤဝဲဒၣ်တၢ်ကလုၢ်လၢထုးထီၣ်စ့န့ၢ်တဂၤလၢစက့န့ၣ်လီၤ. ပှၤဘၣ်ဃးဒီးတၢ်တခါအံၤ ပှၤကီၢ်ပယီၤဖိဘၣ်ကိၢ်ဘၣ်ဂီၤကထုး လီၤဆီဒၣ်တၢ်ဖဲ လါလၢာ်အဆၢကတီၢ်ခါန့ၣ် တနီၤနီၤန့ၣ် အိၣ်ဒီးပျဲၢ်အိၣ်ဒီးဘီၣ်လၢကဘၣ်ဟ့ၣ်လီၤပျဲၢ်စ့လါသ့ၣ်တဖၣ် တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲမဟါတနံၤ ဖဲ 11 နွံ 2024 ဖဲမုၢ်ဃ့လီၤ 4 နၣ်ရံၣ် 38 ပနံးန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါကကအံၤ တဲဝဲဒၣ်တၢ်ဂ့ၢ်တၢ်ကျိၤတခါအံၤန့ၣ်ဒီး ဘၣ်တၢ်ပာ်ဖျါဝဲဒၣ်လၢ Radio Free Asia ပကိးလၢ RFA အဝဲပာ်ဖျါထီၣ်ဝဲဒၣ် တဲဝဲဒၣ်လၢကီၢ်ပယီၤအပူၤ ယိၤကိးဝဲဒၣ် ธนาคารพาณิชย์ စ့တၢးလၢအကဲဝဲဒၣ် ပှၤပဒိၣ် ဝံသးစူၤ တမ့ၢ်ပဒိၣ်ဘၣ် ပသထ့ ပှၤဒိၣ်ကျိၣ်ဒိၣ်စ့အစ့တၢးသ့ၣ်တဖၣ်န့ၣ်ဒီး တဲဝဲဒၣ်လၢခါခါအံၤ အသုဝဲသ့ၣ်တဖၣ်န့ၣ် စးထီၣ်ပာ်ပနီၣ်ဃာ်ဝဲဒၣ် တၢ်ထုးထီၣ်ကျိၣ်ထုးထီၣ်စ့သ့ၣ်တဖၣ်န့ၣ်လံ. ပှၤလၢအလဲၤပာ်ဃာ်စ့လၢစ့တၢးတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်န့ၣ် bank သ့ၣ်တဖၣ်န့ၣ် ပာ်ပနီၣ်ဃာ်ဝဲဒၣ်လံ. ပှၤလၢအမၤတၢ်လၢ bank ပူၤတဂၤ အဝဲပာ်ဖျါထီၣ်ဝဲဒၣ်ဒ်အံၤ, တဲဝဲဒၣ် တၢ်ပာ်ပနီၣ်ဃာ်စ့ ပှၤထုးထီၣ်စ့န့ၢ်လၢစက့အံၤန့ၣ် မ့ၢ်ဝဲဒၣ်တၢ်ပလီၢ်ဃာ်သး ဒ်သိးဒီး bank လၢကီၢ်ပယီၤပူၤသ့ၣ်တဖၣ်န့ၣ် သုတဘ့ၣ်ဘျံးအီထီ သုတစိတဂ့ၤအဂီၢ်န့ၣ်လီၤ. အခီပညီန့ၣ် ပှၤမ့ၢ်ထုးထီၣ်ကွံာ်စ့ကိးဂၤဒဲးခဲလၢာ်လၢ bank ပူၤ စ့မ့ၢ်တအိၣ်နီတငါပျၢ်လၢၤဘၣ်န့ၣ်ဒုး မုၢ်ကျိၤဝဲၤကွာ်သ့ၣ်တဖၣ်ကလီၤမုၢ်ကလီၤပှီၢ် ကဟးဂူာ်ကဟးဂီၤကွံာ်ဝဲဒၣ်ခဲလၢာ်ခဲဆ့ bank သ့ၣ်တဖၣ်တအိၣ်ဝဲဒၣ်တသ့ဘၣ်န့ၣ်လီၤ. အဃိန့ၣ် ဟဲသးခီဖျိလၢတၢ်ဂ့ၢ်တခါန့ၣ်ဒီး ပှၤပာ်ပနီၣ်ဃာ်ဝဲဒၣ်လီၤ ဒ်သိးဒီး စ့တၢးပူၤစ့ကအိၣ်တ့ၢ်ဒံးအဂီၢ်န့ၣ်လီၤ. အဃိန့ၣ်ဒီးတဲဝဲဒၣ် ဘၣ်ယိၣ်စ့ၢ်ကီးဝဲဒၣ်လၢ ခီဖျိလၢမုၢ်ကျိၤဝဲၤကွာ်တၢ်အိၣ်သးခါခါအံၤန့ၣ် တအဲၣ်ဂ့ၤလၢကဲၣ်ဆိးဘၣ်အဃိန့ၣ် ပျံၤဝဲဒၣ်လၢ ပှၤသဝီဖိပှၤဝ့ၢ်ဖိသ့ၣ်တဖၣ်ကလဲၤထုးထီၣ်ဘၣ်ဖုးကျိၣ်စ့အါအါဂီၢ်ဂီၢ် အဃိသတးဒီးန့ၣ် စ့တၢးပူၤစ့တအိၣ်လၢၤဘၣ်သ့ဝဲဒၣ်န့ၣ်လီၤ. အဝဲန့ၣ်ပှၤမၤတၢ်လၢ bank ပူၤတဂၤ ပာ်ဖျါထီၣ်ဝဲဒၣ်လိၤလိၤလီၤ. ဝံၤဘျီန့ၣ် ပှၤဝ့ၢ်တကူၣ်ဖိတဂၤနၤဧၢ အဝဲပာ်ဖျါထီၣ်ဝဲဒၣ် ကကအံၤအခီပညီန့ၣ် အဝဲခီဖျိဘၣ်ဝဲဒၣ်လၢအကစၢ်လီၤ. တဲဝဲဒၣ် bank တဖျၢၣ် ဖဲမဟါတနွံန့ၣ်ဒီး လဲၤထုးထီၣ်စ့န့ၣ်န့ၢ်ဒံး အခီပညီန့ၣ် ကွၢ်ဖဲနစ့အိၣ်ဃီ နထုးထီၣ်န့ၢ်ဒံးဖဲမဟါတနွံ ဘၣ်ဆၣ်သနာ်က့ တဲဝဲဒၣ်မ့မ့ၢ်လၢတၢ်တခီညါအံၤန့ၣ်ဒုး ဘၣ်တၢ်ပာ်ပနီၣ်ဃာ်ဝဲဒၣ် ခါခါအံၤ နထုးထီၣ်စ့တဂၤန့ၣ် လၢစ့ပယီၤန့ၣ် န့ၢ်ဒၣ်တကကွဲၢ်ဒီးခံကကွဲၢ်ကးလီၤ. အဝဲန့ၣ်လၢတနံၤတီၢ်ပူၤ တနံၤန့ၣ် နထုးထီၣ်န့ၢ်ဒၣ်တၢ် တကကွဲၢ်ဒီးခံကကွဲၢ်ကးလီၤ. မ့ၢ်ဒွးလၢစ့ယိၤဒုးတမ့ၢ်လၢအါလၢကဲၣ်ဆိးစ့ၢ်ကီးဘၣ်. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဒ်အံၤ company အကစၢ်လၢဝ့ၢ်တကူၣ်တဂၤ အဝဲပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ် KBZ အ bank အစ့တၢးန့ၣ် ပာ်ပနီၣ်ဃာ်ဝဲဒၣ်စ့န့ၣ် စှၤန့ၢ်ဒံး လၢပှၤတဲဖျါထီၣ်ဝဲဒၣ်ဒံး ခါခါအံၤန့ၣ် တဲဝဲဒၣ်တဂၤမးန့ၣ် နထုးထီၣ်န့ၢ်ဒၣ်တၢ်ထဲယဲၢ်ကလီကးလီၤ တဲဝဲဒၣ်. ဒီးမ့မ့ၢ်ယဲၢ်ကလီကးဒုးတၢ်စှၤဝဲသုပှၤတဂၤ အဃိသတးဒီးန့ၣ်ဒီး တဲဝဲဒၣ်မ့မ့ၢ်လၢသးဂီၢ်ဒုးတၢ် သးဝဲသးကဲ အဝဲ company အကစၢ်ဧၢ သးအိၣ်ဒီးသးပျဲၢ်သးဘီၣ်သ့ၣ်တဖၣ် အဃိန့ၣ် နထုးထီၣ်မ့ၢ်န့ၢ်တနံၤမး ယဲၢ်ကလီကးလီၤဘျီဒုးတၢ် နလီၤက့ၤနပျဲၢ်လါလဲခံဂၤဒီးပလၢာ်လိၤဒီး အဃိသတးဒီးန့ၣ်ဒီး တဲဝဲဒၣ်လၢကဲထီၣ်တၢ်ကီတၢ်ခဲ လၢသးဂီၢ်ဒိၣ်မးနီၤ, လၢသးဂီၢ်ဒိၣ်မး ဘၣ်မနုၤအဃိသတးလဲၣ် တဲဝဲခဲခါအံၤဒီး ပျဲၢ်ဖိဘီၣ်ဖိသ့ၣ်တဖၣ်သနာ်က့ နီၤ ကဘၣ်သူကျိၣ်ကဘၣ်သူစ့ အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးခဲခါအံၤ တဲဝဲဒၣ် bank သ့ၣ်တဖၣ်န့ၣ် ကွၢ်ထံကွၢ်ဆးဝဲဒၣ် ပကတဲတ့ၢ်မး ပှၤကျိၣ်ကစၢ်ပှၤစ့ကစၢ်သ့ၣ်တဖၣ်အတၢ်ဟူးတၢ်ဂဲၤစ့ၢ်ကီးလီၤ. နီၤ ကၠီၤသူကၠီၤဝါတဂၤအံၤန့ၣ် ထုးထီၣ်ကျိၣ်ထုးထီၣ်စ့တနံၤပှဲၤန့ၣ်တနံၤပှဲၤန့ၣ် အိၣ်ဒီးတၢ် ကွၢ်ဟုၣ်ကွၢ်စူၣ်ကကန့ၣ် အိၣ်ကဒီးစ့ၢ်ကီးဝဲ တဲဝဲဒၣ်. နီၤ ဝံၤဘျီန့ၣ် နီၤ မ့မ့ၢ်လၢ KBZ အ bank နီၤ လၢဝ့ၢ်တကူၣ် အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်မ့ၢ် နီၤ ဒ်သိးဒီးတၢ်ကစီၣ်ဟးထီၣ်အသိးန့ၣ် မ့ၢ်သပှၢ်ကတၢၢ်လီၤ. ဖဲလါထီၣ် 9 သီဖဲအပူၤကွံာ်န့ၣ်ဒီး တဲဝဲဒၣ်တဂၤန့ၣ် ပဟံၣ်အခွဲးလၢထုးထီၣ်စ့န့ၣ် တဘၣ်အါန့ၢ်ဒံးသၢကကွဲၢ်ကးဘၣ် လၢတနံၤအတီၢ်ပူၤ ဘၣ်ဆၣ်သနာ်က့ တုၤမ့ၢ်လၢ လါ July ထီၣ်အသီ 10 အခီပညီ 9 သီန့ၣ် နီၤ ထုးထီၣ်န့ၢ်ဒံးတုၤလၢသၢကကွဲၢ်ကးညါ မ့ၢ်တုၤလၢအသီ 10 န့ၣ် ဘၣ်လဲၣ်တသီလီၤ. နီၤ ဖဲန့ၣ်န့ၣ် တၢ်ပာ်ပနီၣ်က့ၤဝဲဒၣ်သၢပူၣ်အကျါအိၣ်တ့ၢ်က့ၤထဲတပူၣ်လီၤ. အခီပညီသၢကကွဲၢ်န့ၣ် အိၣ်က့ၤဒၣ်တၢ်ထဲတကကွဲၢ်န့ၣ်လီၤ တဲဝဲဒ်န့ၣ်. ဒီးအဝဲန့ၣ် bank အနီၢ်ကစၢ်တဲဝဲဒၣ်လီၤ. နီၤ ဝံၤဘျီန့ၣ် တဲဝဲဒၣ်လၢ တၢ်ပာ်ပနီၣ်ဃာ်ဝဲဒၣ်ကျိၣ်စ့လၢဘၣ်တၢ်ထုးထီၣ်န့ၢ်ဝဲဒၣ်လီၤစှၤတဘျီညါအံၤန့ၣ်ဒီး အဝဲကဲထီၣ်ဝဲဒၣ်အသး နီၤ ဖဲတၢ်ကီတၢ်ခဲတၢ်ဃံးတၢ်စ့ၤသ့ၣ်တဖၣ်လၢကီၢ်ပယီၤပူၤ နီၤ ပှၤကီၢ်ပယီၤဖိသ့ၣ်တဖၣ်န့ၣ် ဘၣ်သဂၢၢ်ဒီးတၢ်ကီတၢ်ခဲ နီၤ အကလုာ်အကလုာ်လီၤ. နီၤ ဒီးတခါတက့ၢ် စးထီၣ်မ့ၢ်လၢပယီၤသုးသ့ၣ်တဖၣ်န့ၣ်ဒီး ဟံးဆူၣ်ဝဲဒၣ်တၢ်စိတၢ်ကမီၤ နီၤ ဘၣ်သးပၢထံဘၣ်သးအီၣ်ကီၢ်လီၤတံၢ်လီၤဘၣ်ထီၣ်အသးဝံၤဘျီ ဟံးကွံာ်ဝဲဒၣ် တၢ်စိတၢ်ကမီၤဝံၤအလီၢ်ခံန့ၣ် တဲဝဲဒၣ်ဟု နပယီၤမုၢ်ကျိၤဝဲၤကွာ်န့ၣ်ဒၣ် လီၤဆံးလီၤစှၤဂုၤကဒါက့ၤဝဲဒၣ် အလီၢ်ခံရုရုကလာ် နီၤ တၢ်ပှ့ၤတၢ်ကလံၤသ့ၣ်တဖၣ်န့ၣ် ထီၣ်ဝဲဒၣ်န့ၣ် တမ့ၢ်လၢအမျးကယၤ 10 မျးကယၤ 20 50 ဘၣ်တကးလၢၤဘၣ် ထီၣ်ဝဲဒၣ်မျးကယၤ 200 ညါန့ၣ်လီၤ. နီၤ တၢ်တခါအံၤဒုးလီၤပျံၤလီၤဖုးဒိၣ်မးလီၤ. ဝံၤဘျီန့ၣ်ဒီးတဲဝဲဒၣ်လၢ စ့ပယီၤသ့ၣ်တဖၣ်နာ်က့ဒီး အပှ့ၤလီၤထံၣ်န့ၣ် ဒ်သိးဒီးယတဲတ့ၢ်လံအါစုအါဘျီလီၤ တမ့ၢ်လၢလီၤယိယိဘၣ်. အတၢ်လီၤတခါန့ၣ်ဒီး လီၤတဖုးလီၤတဲာ်လီၤသွီထံၣ်န့ၣ် နီၤ နမ့ၢ်ထိၣ်သတြီၤဒီး dollar န့ၣ် တဲဝဲဒၣ်လီၤကွံာ်ဝဲဒၣ် မျးကယၤ 28 ညါ နီၤ မျးကယၤ 28 ညါ နမ့ၢ်ဘၣ်ထိၣ်သတြီၤဒီးလၢအပူၤကွံာ်န့ၣ် တဲဝဲဒၣ်ကကန့ၣ် အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ကီတၢ်ခဲလၢအဒိၣ် ဒိၣ်ဒိၣ်မုၢ်မုၢ်တခါလီၤ ကဲထီၣ်ဝဲဒၣ်သးလၢကီၢ်ပယီၤပူၤန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးက့ၤဝဲဒၣ်ဆူမဲာ်ညါ နီၤ တဲဝဲဒၣ်ကကအံၤ နီၤ တၢ်ပာ်ပနီၣ်ဃာ်ဝဲဒၣ် လၢတၢ်ကဘၣ်ထုးထီၣ်စ့န့ၢ်ထဲန့ၣ်ထဲန့ၣ်န့ၣ် နီၤ ဟဲသးဒ်အံၤ တဲဝဲဒၣ် ဟဲသးလၢပယီၤပဒိၣ်မုၢ်ကျိၤဝဲၤကွာ်ဘၣ်ဃးဒီးတၢ်ကစီၣ်အဝဲၤကျိၤတခါ အဝဲပာ်ဖျါထီၣ်ဝဲဒၣ်ဖဲ လါ July ထီၣ် 1 သီဖဲအပူၤကွံာ်န့ၣ် နီၤ တဲဝဲဒၣ်လၢကဟံးဝဲဒၣ် bank အကစၢ်သ့ၣ်တဖၣ်န့ၣ် တစှၤန့ၢ်ဒံးနွံတီၤဘၣ် လၢအပျၢ်လီၤဝဲဒၣ်ကျိၣ်စ့သ့ၣ်တဖၣ်အါန့ၢ်ဒံး နီၤ အခီပညီပျၢ်လီၤဟ့ၣ်လိာ် ဒ်န့ၣ်မ့ၢ် ယိၤတဲဝဲဒၣ်ကကအံၤ ที่ปล่อยเงินกู้เกินกว่าที่ธนาคารกลางของเมียนมากำหนด နီၤ အခီပညီတၢ်လၢ bank န့ၣ်ဒီးပှၤ ကဘၣ်လဲၤဃ့လိစ့ ဒ်သိးဒီးပှၤ တနီၤနီၤန့ၣ်ဒီးလဲၤဃ့လိစ့လၢကမၤအီၣ်မုၢ်ကျိၤဝဲၤကွာ် နီၤ တနီၤနီၤန့ၣ်ဒီးအကလုာ်ကလုာ်မ့ၢ် အဃိသတးဒီးန့ၣ် နီၤ ပယီၤအပဒိၣ်ဘၣ်ဃးဒီးတၢ်ကစီၣ် သန့အဝဲၤကျိၤခိၣ်န့ၣ်ဒီး အဝဲဟ့ၣ်ဝဲဒၣ်တၢ်ကမၣ်လၢ bank အပှၤဘၣ်မူဘၣ်ဒါ တၢ်လီၢ်တစှၤန့ၢ်ဒံးနွံတီၤဘၣ် လၢပျၢ်လီၤဝဲဒၣ်စ့ လၢပှၤလၢလဲၤဃ့လိစ့သ့ၣ်တဖၣ်န့ၣ် အါန့ၢ်ဒံးထံကီၢ်တၢ်ပာ်ပနီၣ်ဝဲဒၣ်အသိးန့ၣ်လီၤ. Bank သ့ၣ်တဖၣ်န့ၣ် ဘၣ်တၢ်ယၢၤထီၣ်စ့ၢ်ကီးဝဲဒၣ်အမံၤ နီၤ ဒ်အမ့ၢ်ဝဲဒၣ် Yoma Bank နီၤ ဝံၤဘျီန့ၣ် Myanmar Citizen Bank ဝံၤဘျီန့ၣ်ဒီး တဲဝဲဒၣ် Small and Medium ဝံသးစူၤ Enterprise Development Bank နီၤ bank သ့ၣ်တဖၣ်န့ၣ် အဝဲဒၣ်ပဒိၣ်ယၢၤထီၣ်ဝဲဒၣ်အမံၤန့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်န့ၣ်လီၤ. တၢ်ကီဖးဒိၣ်တခါလံ နီၤ အဃိသတးဒီးဒ်သိးဒီးယတဲဖဲအတိခိၣ်န့ၣ်လီၤ. ဘၣ်သးပၢထံဘၣ်သးအီၣ်ကီၢ်ဒီး မုၢ်ကျိၤဝဲၤကွာ်တဂ့ၤလၢၤဘၣ်ဘျီဒီး ဘၣ်ကိၢ်ဘၣ်ဂီၤက့ၤလၢပှၤ သဝီဖိသ့ၣ်တဖၣ် အနီၢ်ကီၢ်န့ၣ် အဝဲ ပှၤကီၢ်ပယီၤဖိန့ၣ် တမ့ၢ်လၢပပာ်စံးဘၣ် နီၤ မ့ၢ်ပှၤသ့ၣ်တဖၣ်လၢအဃုကျိၣ်ဃုစ့သ့ နီၤ ပထံၣ်ဘၣ်လၢအသုဝဲသ့ၣ်တဖၣ်န့ၣ် အဟဲနုာ်ဃီၤလၢဝ့ၢ်မဲၢ်ဆီးဒူၣ်န့ၣ် ကူထဲကူ နာ်က့ပှၤတဂၤဧၢ နီၢ်က့ဒၢဒိၣ်မး ပှၤသ့ၣ်တဖၣ်န့ၣ် လဲၤဟးဃုပှ့ၤတၢ်လၢအပှ့ၤဒိၣ်ဒိၣ် တနီၤဟဲနီနုာ်လီၤပှၢ်ကါဂ့ၤဘၣ်နီၤ ကါဂ့ၤန့ၢ်ဒံးလၢယိၤကီၢ်ဒံး အဃိသတးဒီးန့ၣ် ပတဆိကမိၣ်ဆံးဘၣ် ယဆိကမိၣ်သးလိၣ်လၢ အဝဲတၢ်ပၢတၢ်ပြးသ့ၣ်တဖၣ် ကီၢ်ခိၣ်ကီၢ်နၢ်လီၤ လၢတကျိးဘျုးတကျိးစှၤဘၣ်အဃိသတးဒီးန့ၣ်ဒီး ဒုးကဲထီၣ်တၢ်ဘၣ်ကီဘၣ်ခဲ နီၤ လၢပှၤထံဖိကီၢ်ဖိသ့ၣ်တဖၣ်အဂီၢ် အဃိသတးဒီး အံၤသဝီသးအုးကဒီးဝဲဒၣ်လၢအစ့န့ၣ် ကလၢာ်ကွံာ်ဝဲဒၣ်လၢစ့တၢးပူၤအဃိသတးဒီး ထုးထီၣ်စ့ နီၤ တဟ့ၣ်ဝဲဒၣ်အခွဲးလၢကန့ၢ်အါဒ်သိးလၢညါလၢၤဘၣ် ပာ်ပနီၣ်ဃာ်ဝဲဒၣ် နီၤ တနီၤနီၤန့ၣ် န့ၢ်က့ၤဝဲဒၣ်ထဲ 1 ကကွဲၢ်ကး တနီၤနီၤ 5 ကလီၢ်ကးန့ၣ်လီၤ. တအါဘၣ်နီၤ မ့ၢ်ဘၣ်ပာ်ပနီၣ်လၢအနီၣ်ဂံၢ် တၢ်နစ့ဒၣ်ပှ့ၤတအိၣ်ဘၣ်ပၢ်စဲးလံဒီး နထုးထီၣ်ဒ် 5 ကလီၢ်ဘျီဒီး ကလီၤလၢလၢစ့ယိၤတနံၤဆံးလဲၣ် ပှၤတဂၤ မၤတအါနီၢ်ဆိဒီး အဃိသတးဒီးန့ၣ် ကဲထီၣ်ဝဲဒၣ် တၢ်ကိၢ်တၢ်ဂီၤလၢပှၤထံဖိကီၢ်ဖိသ့ၣ်တဖၣ်အဂီၢ် အါအါဒိၣ်မးန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.